ယဆၢဂ့ၤဆၢဝါယပှၤကလုာ်ကညီဖိလၢ ဒူလၢၢ်ခိၣ်ချၢဒီတဖျၢၣ်ညါလီၤ. မ်သုကအိၣ်ဒီးတၢ်အိၣ်ဆူၣ်အိၣ်ချ့ဒီးတၢ်အိၣ်ကုၢ်အီပှဲၤလၢ သုတၢ်အိၣ်မူအပူၤန့ၣ်တက့ၢ်. အဝဲအံၤမ့ၢ်ဒၣ် ဖိသၣ်သုးက့ယဲၢ် အတၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးခဲခဲအံၤန့ၣ် ယသးအိၣ်ဟဲတဲဒုးနၢ်ဟူယဒီပုၢ်ဝဲၢ် ဘၣ်ဃးဒီးပမံၤပပှၢ်ထါန့ၣ်လီၤ. ထါအဝဲန့ၣ် ပှၤတနီၤနီၤကလဲၤခီဖျိဘၣ်ဝဲ, ဒီးပှၤတနီၤနီၤကမၤလိဘၣ်ဝဲလၢအနီၢ်ကစၢ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်, ပမံၤပပှၢ်ထါအံၤန့ၣ် ဖဲပအိၣ်လၢဒဲကဝီၤအဆၢကတီၢ်န့ၣ် ပမၤလိဘၣ်အီၤ ဖဲပအိၣ်အတီ 10 န့ၣ်လီၤ. ဘၣ်ဆၣ်ဒီး ယဒီပုၢ်ဝဲၢ်ကအိၣ်ဒံးဝဲဒၣ်တနီၤလၢ တမၤလိဘၣ်ဝဲဘၣ်, ခီဖျိလၢအအိၣ်လၢတၢ်လီၢ်အဂၤ, အိၣ်လၢယိၤကီၢ်ဒီးကမၤလိဝဲဒၣ်ယိၤလံ, အိၣ်လၢကီၢ်ပယီၤ အိၣ်လၢခူဝ့ၢ်ဒီး ကမၤလိဝဲဒၣ်ပယီၤအလံာ်န့ၣ်လီၤ. ဒီးလၢတၢ်ဒ်န့ၣ်အဃိသတးဒီး ယဟဲတဲဒုးနၢ်ဟူယဒီပုၢ်ဝဲၢ် ဘၣ်ဃးဒီးပမံၤပပှၢ်အထါန့ၣ်လီၤ. ဒီးထါအဝဲန့ၣ် ယဟဲဟံးန့ၢ်ဖး, ဒီးယဟဲဟံးန့ၢ်တဲဒၣ်လၢ လဲၤဆူညါ လၢအမ့ၢ်ဝဲဒၣ် ဖိလ့တ့အတၢ်ကွဲးအပူၤန့ၣ်လီၤ. ဒီးထါတၢတၢတဆၢန့ၣ် ဒိလီၤဝဲဒီးစံးဝဲဒၣ်, တၢ်ကအံၣ်လၢဟီၣ်ခိၣ်လာ်, တၢ်ကအုၣ်လၢဟီၣ်ခိၣ်လာ်, တၢ်စံးမ့ၢ်ထူဃာ်အသး, တၢ်စံးမ့ၢ်ယွၤဃာ်အသး, ပှၤဖးမ့ၢ်သ့တဂၤဂၤ, ပှၤပိာ်န့ၢ်ထူပိာ်န့ၢ်ယွၤ. ဒီးထါအဝဲန့ၣ် ယနၢ်ပၢၢ်လၢသရၣ်သမါသူၣ်က့သးပှၢ်န့ၣ် ကနၢ်ပၢၢ်ဝဲအခီပညီခဲလၢာ်ခဲဆ့လၢတုၤလၢတီၤလီၤ. ဘၣ်ဆၣ်လၢယၤတခီဒီး ယတနၢ်ပၢၢ်အခီပညီခဲလၢာ်ခဲဆ့ဘၣ်, ယနၢ်ပၢၢ်ဒၣ်တဆံးတက့ၢ်န့ၣ်လီၤ. ဘၣ်ဆၣ်ဒီး ယကဟဲတဲပၠးက့ၤယဒီပုၢ်ဝဲၢ်လၢ ထါသ့ၣ်တဖၣ်အံၤအခီပညီ လၢအဘၣ်ဃးဒီးလံာ်ဒိးသန့ၤအကုချၢန့ၣ်လီၤ. ဒီးမ့မ့ၢ်ထါအခီပညီတခီန့ၣ် စံးဝဲဒၣ်, တၢ်သီၣ်ထီၣ်ကအုကစွါသကုၤဆးဒးလၢဟီၣ်ခိၣ်ချၢအံၤန့ၣ် ဘၣ်တဘၣ်ကစၢ်ယွၤကစံၣ်ညီၣ်တၢ်, မ့ၢ်လၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အၢထီၣ်သီထီၣ်ဝဲအဃိလီၤ. ဒီးတၢ်ကအုကစွါထီၣ်လၢဟီၣ်ခိၣ်ချၢအံၤန့ၣ် ပှၤတဲအခီပညီမ့ၢ်သ့မ့ၢ်ဘၣ်တဂၤဂၤန့ၣ် မ့ၢ်ဝဲဒၣ်ပှၤကူၣ်ဘၣ်ကူၣ်သ့ဖးဒိၣ် ဝံဖးဒိၣ်တဂၤလၢ အထံၣ်တၢ်တုၤကွၢ်တၢ်ဖျါ ထံၣ်စိတၢ်တဂၤန့ၣ်လီၤ. အဝဲမ့ၢ်ဝဲဒၣ်ထါတၢတၢတဆၢအခီပညီန့ၣ်လီၤ. ဒီးထါခံဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်, ထံဃိာ်လိာ်ပျီလ့ၤပျီလူၤ, ထံကီလိာ်ပျီလ့ၤပျီလူၤ, သ့ၣ်တထီၣ်ထီနီတပူၤ, ဝၣ်တထီၣ်ထီနီတပူၤ, သ့ၣ်ထီၣ်ထီလၢတီအူပူၤ, ဝၣ်ထီၣ်ထီလၢတီအူပူၤ, မ်ယွၤသူၣ်လီၤပာ်သံမူ, အံၣ်စရ့လးဒိးစၢ်ပယူာ်. ဒီးအဝဲအံၤမ့ၢ်ဝဲဒၣ်ထါခံဆၢတဆၢန့ၣ်လီၤ. ဒီးထါခံဆၢတဆၢန့ၣ် ပမ့ၢ်က့ၤကွၢ်က့ၤလၢ အခီပညီလၢလံာ်ဒိးသန့ၤအပူၤန့ၣ် အခီပညီန့ၣ်စံးဝဲဒၣ်မ့ၢ်ဒၣ်ဒ်လီၤ. ထံဃိာ်လိာ်, ဃိာ်လိာ်ကျိန့ၣ် ပယီၤကိးဝဲဒၣ်လၢ သးလွံၢ်မံလီၤ. ဒီးထံဃိာ်လိာ်ပျီလ့ၤပျီလူၤ, ထံဃိာ်လိာ်အတၢ်ပၢၤခိၣ်န့ၣ် ပျီဂ့ၤမးလီၤ. ပှဲၤဝဲဒၣ်ဒီးစံၣ်ဧိၤပှဲၤဧိၤလီၤ. မ့မ့ၢ်လၢထံကီလိာ်, တၢ်လၢထံကီလိာ်န့ၣ် အိၣ်ဝဲဒၣ်လၢကီၢ်ယူဒရာ်အမုၢ်ထီၣ်တခီလီၤ. ဒီးစံးဝဲဒၣ်လၢ သ့ၣ်တထီၣ်ထီနီတပူၤ, သ့ၣ်တထီၣ်ထီနီတပူၤန့ၣ် ဒိလီၤဝဲဒၣ်လၢသ့ၣ်ဧိၤဝၣ်ဧိၤ, ဒီးမိၣ်စ့အသးလၢအမ့ၢ်ဝဲဒၣ်ပှၤကညီတကလုာ်အံၤလီၤ. ဒီးစံးဝဲဒၣ်လၢ ဝၣ်တထီၣ်ထီနီတပူၤ, မိၣ်စ့အသးလၢပှၤကညီတကလုာ်အံၤ အိၣ်ဝဲဒၣ်လၢဃိာ်ဒီးကိလိာ်ကျိအတၢ်ပၢၤခိၣ်န့ၣ် အထူးအတီၤအကဲဒိၣ်ကဲပှၢ်တအိၣ်နီတပူၤဘၣ်. သ့ၣ်ထီၣ်ထီလၢတီအူပူၤ, အခီပညီမ့ၢ်ဝဲဒၣ် ပှၤကညီလၢအဒိၣ်အထီအကဲဒိၣ်ကဲပှၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢတီအူပူၤလီၤ. အဂ့ၢ်ဒ်အံၤ, တီအူန့ၣ် လၢပျၢၤန့ၣ် မ့ၢ်ဝဲဒၣ်ပှၤကညီအခိအဝ့ၢ်ဒီး အိၣ်ဒီးအစီၤလိာ်စီၤပၤလီၤ. ဒီးတီအူမီၢ်နီၢ်ဃဲပၤန့ၣ် မ့ၢ်ဝဲဒၣ်ပှၤကညီအစီၤပၤလီၤ. ဒီးဒိလီၤဝဲဒၣ်လၢမ်ယွၤ, မ့ၢ်မ်ယွၤ, မ့ၢ်လၢယွၤ, ဖဲအံၤမိၣ်စ့အသးလၢကစၢ်ယွၤန့ၣ်လီၤ. သူၣ်လီၤပာ်သံမူ, တၢ်လၢသူၣ်လီၤပာ်သံမူအခီပညီန့ၣ် မိၣ်စ့အသးလၢ ကစၢ်ယွၤဟ့ၣ်လီၤပှၤကညီလၢ တၢ်ကူၣ်ဘၣ်ကူၣ်သ့အါထီၣ်ဒီး တၢ်ဃူတၢ်မုာ်ဖဲန့ၣ်ဒီး မ့ၢ်တၢ်လၢတၢ်ပှဲၤလီၤ. ဒီးထါမဲာ်ညါတဆၢန့ၣ်စံးဝဲဒၣ်, အံၣ်စရ့လးဒိးစၢ်ပယူာ်, မိၤၡ့အသးလၢ ဖဲန့ၣ်န့ၣ် ကစၢ်ယွၤဟ့ၣ်လီၤဝဲဒၣ် တၢ်ဃူတၢ်မုာ်အိၣ်ဝဲဒီးပှၤကညီ, ဒီးပှၤကညီအိၣ်ဘၣ်ဝဲဒၣ် မုာ်မုာ်ခုၣ်ခုၣ်လၢလၢပှဲၤပှဲၤ ဒ်အံၣ်စရ့လးဒိးစၢ်ပယူာ်ဂ့ၤမးန့ၣ်လီၤ. ဒီးထါသၢဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်, မိၢ်နံၤသူဟဲလီၤလၢထး, မိၢ်နံၤဝါဟဲလီၤလၢထး, ဟဲလီၤဒီးအစုဘံဝါ, ဟဲလီၤဒီးအခီၣ်ဘံဝါ, မ့ၢ်တုၤလၢစိခိၣ်ဘျီၣ်သး, ကျ့ခီကျ့ယ့ၤတၢ်ဒီးပှၤ, ဒံးခွံလိအသးလၢဆါ. ဒီးထါသၢဆၢတဆၢန့ၣ် ပမ့ၢ်က့ၤကွၢ်က့ၤလၢအခီပညီန့ၣ် စံးဝဲဒၣ်ဒ်လီၤ. မိၢ်နံၤသူဟဲလီၤလၢထး, မိၢ်နံၤဝါဟဲလီၤလၢထး, အဲၣ်ဒိးစံးဝဲဒၣ်လၢ ပှၤကညီမိၢ်နံၤပှၢ်န့ၣ် မ့ၢ်ပှၤလၢအဒိၣ်အထီ အိၣ်ဒီးဂံၢ်ဒီးဘါတဖၣ် ဟဲလီၤဝဲဒၣ်လၢကီၢ်ထးခီန့ၣ်လီၤ. မိၢ်နံၤပှၢ်န့ၣ် ဆဲးကံၢ်ယီၤဒ့ အီၣ်ညၣ်အံၣ်ထွါလၢအဆ့တဲဒၣ်, ဒီးစံးစ့ၢ်ကီးဝဲဒၣ်လၢ တၢ်စံးဝဲဒၣ်လၢ ပှၤကညီလၢအအိၣ်ဝဲဒၣ်လၢကီၢ်ပသံၣ် ကီၢ်သးယၤဝံၤဒံးတဖၣ်န့ၣ် အါဒၣ်တၢ်တက့ၢ်န့ၣ် မ့ၢ်ဝဲဒၣ်ပှၤမိၢ်နံၤပှၢ်တဖၣ်လီၤ. ဒီးအဝဲသ့ၣ်တဖၣ်န့ၣ် ဆဲးကံၢ် ဆဲးလိၤအသး, ဒီးအဝဲသ့ၣ်တဖၣ်န့ၣ် ဆဲးသူဆဲးဝါအလိၤဒ်ပယီၤဆဲးယီၤထိကွ့အသိးန့ၣ်လီၤ. ဒီးထါဆူမဲာ်ညါတကုာ်န့ၣ်စံးဝဲဒၣ်, ဟဲလီၤဒီးအစုဘံဝါ, ဟဲလီၤဒီးအခီၣ်ဘံဝါ, အဲၣ်ဒိးစံးဝဲဒၣ်လၢ ပှၤမိၢ်နံၤပှၢ်သ့ၣ်တဖၣ်န့ၣ် အိၣ်ဒီးအခီၣ်ကံၢ်လၢအသူကသ့ၣ်မဲာ်, ဒီးအဝဲသ့ၣ်တဖၣ်န့ၣ် အစုလိၤန့ၣ် သိဝဲဒၣ်ထံဖှံသ့ၣ်တဖၣ်န့ၣ်လီၤ. ဒီးတုၤမ့ၢ်အဝဲသ့ၣ်ဟဲတုၤဝဲဒၣ်လၢစိခိၣ်ဘျီၣ်သးန့ၣ် အဝဲသ့ၣ်တဖၣ်န့ၣ် ဟဲလီၤဒီးဘၣ်တၢ်တူၢ်လိာ်မုာ်အီၤလၢ ပှၤတမှံၤအဘျီၣ်ပူၤလီၤ. ကျ့ခီကျ့ယ့ၤတၢ်ဒီးပှၤ, ဒီးပတဲမုာ်နၢ်လိာ်ပသး ယၤခီယၤခီ လီၤဂာ်ဒ်သိးဒီးခွံလိလီၤအသးလၢ မုၢ်ဆါအသိးန့ၣ်လီၤ. ဒီးဖဲတၢ်ဂိၢ်အခါ, တၢ်ကိၢ်ထီၣ်, ဒီးတၢ်မုာ်အခါန့ၣ် ခွံလိလီၤအသးလၢ မုၢ်ဆါအသိးန့ၣ် လီၤဂာ်ဒ်သိးဒီး ပှၤသူၣ်က့သးပှၢ်သ့ၣ်တဖၣ်န့ၣ် တဲသကိးတၢ်ဒီး ဆူသကိးဝဲဒၣ် မ့ၣ်အူမ့ၢ်ဂ့ၤ, ဆူသကိးဝဲဒၣ် ဖးဆါမ့ၢ်ဂ့ၤ, ဒီးအဝဲသ့ၣ်တဖၣ်န့ၣ် တဲသကိးတၢ်န့ၣ် မုာ်ဒိၣ်မးန့ၣ်လီၤ. ဒီးပမိၢ်ပပှၢ်အထါလွံၢ်ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်, တၢ်တနံၣ်လၢမုၢ်ကလး, တၢ်တလါလၢမုၢ်ကလး, ပိာ်မုၣ်စွါစွါ ပိာ်ခွါစွါစွါ, သမံအံၤဖှံလီၤအတၢ်ဆါ, စံၣ်ဘိၣ်စံၣ်ဃါလိာ်အသး, သရၣ်အါအါသမါအါအါ, သုတပယံာ်လၢသရၣ်သမါ, နမ့ၢ်ပယံာ်သရၣ်သမါ, ဝံဖးအိၣ်တပူၤဒီးနၤ. ဒီးပမိၢ်ပပှၢ်အထါလွံၢ်ဆၢတဆၢန့ၣ် ပမ့ၢ်က့ၤကွၢ်က့ၤလၢ အခီပညီတခီန့ၣ် စံးဝဲဒၣ်, တၢ်တနံၣ်လၢမုၢ်ကလး, အခီပညီမ့ၢ်ဝဲဒၣ် တၢ်တနံၣ်တလါညါအံၤန့ၣ် မုၢ်နံၤမုၢ်သီသ့ၣ်တဖၣ်န့ၣ် လီၤဆီလိာ်အသးဖးဒိၣ်ညါလီၤ. ဘၣ်ဃးဒီးတၢ်ထီၣ်ဖိန့ၢ်မါတဖၣ်န့ၣ်လီၤ. ဒီးစံးဝဲဒၣ်လၢ ပိာ်မုၣ်စွါစွါ ပိာ်ခွါစွါစွါ, အခီပညီမ့ၢ်ဝဲဒၣ် ပိာ်မုၣ်မ့ၢ်ဂ့ၤ, ပိာ်ခွါမ့ၢ်ဂ့ၤ, အဝဲသ့ၣ်တဖၣ်န့ၣ် စီၤကျီဒိၣ်မးန့ၣ်လီၤ. ဒီး သမံအံၤမုၢ်ဃါဖိ, သမံအံၤဖှံလီၤအတၢ်ဆါ, မုၣ်ကနီၤဖိသ့ၣ်တဖၣ်န့ၣ် အဖိအလံၤအါထီၣ်ဒီး ထီၣ်ဖိနိလံၤ, စံၣ်ဘိၣ်စံၣ်ဃါလိာ်အသး, ထီၣ်ဖိန့ၢ်မါ, ထီၣ်ဖိန့ၢ်ဝၤ လၢအသဘံၣ်သဘုၣ် တလိၤတဆိးလၢၤဘၣ်အါမးန့ၣ်လီၤ. ဒီးပမ့ၢ်က့ၤကွၢ်လၢပမိၢ်ပပှၢ်အထါတဖျၢၣ်န့ၣ် ပမ့ၢ်ဒိသူၣ်ဒိသးလၢမုၢ်မဆါတနံၤန့ၣ် မ့ၢ်တၢ်လၢအဘၣ်ထွဲလိာ်အသးစ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ်, မုၢ်ဆါတနံၤအံၤန့ၣ် တဘျီတခီၣ် ပထီၣ်ဖိန့ၢ်မါ, ပထီၣ်ဖိန့ၢ်ဝၤ, ပဟံးဖိဟံးမါန့ၣ် တလိၤတဆိးလၢၤဘၣ်. ပဟံးက့ၤပဘူးပတံၢ်, ပဟံးက့ၤပဖုဘူညၣ်တံၢ် အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် ထါတဖျၢၣ်အံၤန့ၣ် လီၤလိာ်အသးဒီးပမိၢ်ပပှၢ်အထါလၢအတဲတ့ၢ်ဝဲဒီးမုၢ်မဆါတနံၤအံၤ စိၤဆၢကတီၢ်တၢ်မၤအသးအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးထါဆူမဲာ်ညါတကုာ်န့ၣ် စံးဝဲဒၣ်, သရၣ်သမါအါအါ, ပှၤကူၣ်ဘၣ်ကူၣ်သ့အိၣ်အါမးလီၤ. ဒီးပယံာ်, မ့မ့ၢ်လၢပယံာ်န့ၣ် အခီပညီစံးဝဲဒၣ်, ဒုၣ်ဒွဲၣ်စံးအၢစံးသီ, ဒီးသုတပယံာ်လၢသရၣ်သမါ, သုတပယံာ်လၢသရၣ်သမါန့ၣ် အခီပညီမ့ၢ်ဝဲဒၣ်, ဒုၣ်ဒွဲၣ် ပာ်တၢ်ကမၣ်လၢသရၣ်သမါအလိၤတဂ့ၤ. ဝံပာ်, တၢ်လၢဝံပာ်အခီပညီမ့ၢ်ဝဲဒၣ် တၢ်အၢလၢနမၤန့ၣ် ဟဲဘၣ်ကဒါကနၣ်သ့ဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပမိၢ်ပပှၢ်အထါလွံၢ်ဆၢတဆၢအခီပညီန့ၣ်လီၤ. ဒီးပမိၢ်ပပှၢ်အထါယဲၢ်ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်, တၢ်တနံၣ်သုးခိၣ်ဆိၣ်ခံစု, တၢ်တလါသုးခိၣ်ဆိၣ်ခံစု, ဘၣ်လဲၤမှံတသူၣ်အုး, ဘၣ်လဲၤပှၢ်တသးအုး, ထံလၢမိၢ်ပျဲအီၤမိၢ်ပျဲ, ကီၢ်လၢမိၢ်ပျဲအီၤမိၢ်ပျဲ, ထံလၢမိၢ်ပျဲဂုၤသီဟဲ, ကီၢ်လၢမိၢ်ပျဲဂုၤသီဟဲ, ကွၢ်ထီၣ်ဆၣ်ဖိဆၣ်ဖိရဲၣ်, ယီၤဃီၣ်ဖီလီၤဘၣ်မဲာ်လဲၣ်. ဒီးပမိၢ်ပပှၢ်အထါယဲၢ်ဆၢတဆၢ လၢအဒိလီၤဝဲန့ၣ် ပမ့ၢ်က့ၤကွၢ်က့ၤအခီပညီလၢ လံာ်ဒိးသန့ၤအကုၢ်ချၢတခီန့ၣ် စံးဝဲဒၣ်လၢ တၢ်တနံၣ်တခိၣ်ဆိၣ်ခံစု, အခီပညီန့ၣ် အဲၣ်ဒိးစံးဝဲဒၣ်လၢ တၢ်စိၤတဘၣ်ယီၤတသ့ဘၣ်, တၢ်ဆၢကတီၢ်တဘၣ်လီၢ်ဘၣ်စးအဃိ သုးခိၣ်န့ၣ်ဆိၣ်ဝဲဒၣ်ခံဘျီလီၤ. မိၢ်ပျဲ, မိၢ်ပျဲ အခီပညီန့ၣ်မ့ၢ်ဝဲဒၣ် တံၤသကိးလီၤ. ထံလၢမိၢ်ပျဲဂုၤသီဟဲ, ဒီးထံလၢမိၢ်ပျဲဂုၤသီဟဲန့ၣ် အခီပညီမ့ၢ်ဝဲဒၣ် ထံကီၢ်တၢ်အိၣ်တၢ်ဆိးလၢယတံၤသကိး လၢယအဲၣ်အီၤအိၣ်ဝဲအလီၢ်န့ၣ် တၢ်အၢတၢ်သီဟဲတုၤဝဲဒၣ်အါမးလီၤ. ကွၢ်ထီၣ်ဆၣ်ဖိဆၣ်ဖိရဲၣ်, အခီပညီမ့ၢ်ဝဲဒၣ်လၢ ကွၢ်ထီၣ်ဆူမူခိၣ်န့ၣ် ဆၣ်ဧိၤဖီဧိၤသ့ၣ်တဖၣ်န့ၣ် ဟူးဝးစဲးစိာ်ဝဲဒၣ်လီၤ. ယီၤဃီၣ်ဖီလီၤဘၣ်မဲာ်လဲၣ်, တၢ်လၢယီၤဃီၣ်ဖီလီၤဘၣ်မဲာ်လဲၣ်န့ၣ် အခီပညီမ့ၢ်ဝဲဒၣ် ဃီၣ်ဖီသ့ၣ်တဖၣ်န့ၣ် လီၤဆှၢဝဲဒၣ်ဖဲ မ့ၣ်အူလဲၣ်အဆၢကတီၢ် အခ့ခါဆၢကတီၢ်န့ၣ်လီၤ. ဒီးပမိၢ်ပပှၢ်အထါဃုဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်, တၢ်တနံၣ်လါလဲၣ်နီၢ်ဧၢ, တၢ်တလါလါလဲၣ်နီၢ်ဧၢ, ကနၣ်ထိၣ်ပှ့ၤတမုာ်လၢ, ကနၣ်လံာ်ပှ့ၤတမုာ်လၢ, မုၢ်ဂၤသ့ၣ်ဖါတံၢ်သ့ၣ်ဧၢ, ကွၢ်ကွၢ်နခုးနၢ်သ့ၣ်ပၢ, ဂုၤသီဟုအဒံၣ်တထၢ, ဟုဝဲဘၢဘၢတဘၢဘၢ, ဖးထီၣ်အံးသံပှၤဒီနၢၤ. ဒီးပမိၢ်ပပှၢ်အထါဃုဆၢတဆၢအံၤန့ၣ် ပမ့ၢ်က့ၤကွၢ်က့ၤလၢလံာ်ဒိးသန့ၤအကုၢ်ချၢအခီပညီန့ၣ် ဒိလီၤဝဲဒီးစံးဝဲဒၣ်ဒ်လီၤ. တၢ်တနံၣ်လါလဲၣ်နီၢ်ဧၢ, အခီပညီန့ၣ်မ့ၢ်ဝဲဒၣ် တၢ်တနံၣ်တလါညါအံၤန့ၣ် လီၤလးနးမး, မုၣ်ကနီၤဖိသ့ၣ်ဧၢ, တၢ်သီၣ်လုၢ်လုၢ်တၢတၢနးမး, ပိာ်မုၣ်ဖိသ့ၣ်ဧၢ. ကနၣ်ထိၣ်ပှ့ၤတမုာ်လၢ, ဒီးတၢ်တဖျၢၣ်အံၤအခီပညီန့ၣ်မ့ၢ်ဝဲဒၣ် ထိၣ်ဖိလံၣ်ဖိပှ့ၤန့ၣ် ပကနၣ်အီၤန့ၣ် မုာ်ဒိၣ်မးလီၤ. ဘၣ်ဆၣ်တဘျီအံၤ ပကနၣ်တမုာ်လၢၤဘၣ်. ကွၢ်ကွၢ်နခုးနၢ်သ့ၣ်ပၢ, ကွၢ်ကွၢ်နခုးနၢ်သ့ၣ်ပၢန့ၣ် အဲၣ်ဒိးဒိလီၤဝဲဒၣ် အခီပညီလၢ အံးထွဲကွၢ်ထွဲက့ၤနဒံၣ်နဖိ, ကမၤကလုာ်ကလိၤ ကဂဲၤကဘျံးကဘျၣ်ဘၣ်ဖုး, မ့မ့ၢ်လၢခုးနၢ်သ့ၣ်ပၢ အခီပညီန့ၣ် ဖဲအံၤန့ၣ် ဒိလီၤဝဲဒၣ် ခုးနၢ်သ့ၣ်ပၢန့ၣ် ဒိလီၤဝဲဒၣ်လၢ တၢ်လၢအဘၣ်ဃးဒီးနၤ, ဒီးတၢ်လၢနဖိနလံၤန့ၣ် အဘၣ်ဃးဒီးနၤလီၤ. နဘၣ်အံးထွဲကွၢ်ထွဲက့ၤ နဖိနလံၤမူမူနီၢ်နီၢ်တစဲး. ဂုၤသီဟုအဒံၣ်တထၢ, ဒီးဂုၤသီဟုအဒံၣ်တထၢန့ၣ် အခီပညီမ့ၢ်ဝဲဒၣ် တၢ်အၢတၢ်သီန့ၣ် နမၤသနာ်က့တဘၢဘၣ်. ဟုဝဲဘၢဘၢတဘၢဘၢ, ဒီးဟုဝဲဘၢဘၢတဘၢဘၢ အခီပညီန့ၣ် မ့ၢ်ဝဲဒၣ် မၤတၢ်အၢဘံၣ်ဘံၣ်ဘၢဘၢ, ဂဲၤကဘျံးဂဲၤကဘျၣ်, ဒီးတဘံၣ်တဘၢဘၣ်. ဖးထီၣ်အံးသံပှၤဒီနၢၤ, ဒီးဖးထီၣ်အံးသံပှၤဒီနၢၤအခီပညီန့ၣ်မ့ၢ်ဝဲဒၣ် တုၤနတူၢ်လိာ်တၢ်အၢတၢ်သီဒီး ပှၤကမျၢၢ်ကဘၣ်တၢ်စံၣ်ညီၣ်ခဲလၢာ်လီၤ. အဝဲအံၤမ့ၢ်ဝဲဒၣ်ယတၢ်ဟဲတဲဘၣ်ဃးဒီး ပမိၢ်ပပှၢ်အထါန့ၣ်လီၤ. ဒီးပမိၢ်ပပှၢ်အထါအံၤန့ၣ် ယသ့ၣ်ညါလၢတမ့ၢ်လၢ အကဲထီၣ်ဝဲဒၣ် တၢ်မုၢ်နံၤမုၢ်နၤဒီးတၢ်ဂံၢ်တၢ်ဘါဘၣ်. ဘၣ်ဆၣ်ဒီး လၢယၤတခီန့ၣ် ယဟဲတဲဒ်သိးဒီး မ့ၢ်ကအိၣ်ဝဲဒၣ်တနံၤ ပမ့ၢ်လိၣ်ဘၣ် ဒီးပမ့ၢ်ဃုထံၣ်ဘၣ်န့ၣ် ကမ့ၢ်ဝဲဒၣ်တၢ်ညီတခါလၢပဂီၢ်စ့ၢ်ကီးန့ၣ်လီၤ. ဒီးလၢတၢ်န့ၣ်အဃိသတးဒီး ယဟဲဒီးယပာ်လီၤယဲဒၣ်လၢ ယ YouTube အပူၤ ဒ်သိးဒီးကကဲထီၣ်ဝဲဒၣ် တၢ်မၤစၢၤမ့ၢ်ဂ့ၤ, ဒီးတၢ်လၢပှၤ ပှၤလၢအလိၣ်ဘၣ်ဝဲမ့ၢ်အိၣ်ဒီးကဃုဝဲကညီအဂီၢ်န့ၣ်လီၤ. ဒီးယတၢ်ဟဲတဲဝဲဒၣ် ပမ့ၢ်ပပှၤအထဲအံၤန့ၣ် ယမၤကတၢၢ်ဝဲဒၣ်ဖဲဖဲန့ၣ်လီၤ. ခါဆူညါဒီး ယကဟဲတဲဒီး ပမ့ၢ်ပပှၤအထါဆူမဲာ်ညါတကုာ်န့ၣ်လီၤ. လၢခံကတၢၢ် မ်ယပှၤကလုာ်ကညီဖိခဲလၢာ် ကအိၣ်ဘၣ်မုာ်မုာ်ခုၣ်ခုၣ် ပှဲၤဒီးတၢ်ဂံၢ်တၢ်ဘါန့ၣ်တက့ၢ်.